Hello ဒီပုၢ်ဝဲၢ်နီၤ, တနံၤညါအံၤ ဟဲလီၤလၢ တၢ်ကစီၣ်တနံၤတခါနီၤ ဒီပုၢ်ဒီဝဲၢ်နီၤ. ဒီးတၢ်ကစီၣ်ဝဲကမ့ၢ်ဝဲတၢ်ကစီၣ်လၢဖုၣ်ကိာ်ဖိလီၤနီၤ ဒီပုၢ်ဒီဝဲၢ်, အဝဲတမ့ၢ်တၢ်ကစီၣ်လၢအထီဘၣ်နီၤ. တၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ်နီၤ ကညီသုးဒူဖိလၢအလီၤမၢ်သၢသီတဂၤ လၢဘၣ်တၢ်ကဝီၤန့ၢ်ဃာ်အီၤလၢပယီၤသုးမီၤစိရိၤ စးထီၣ်ဝဲဒၣ်လၢဖလူတၢ်ဒုးက့ၤကဲထီၣ်ဝဲဒၣ်လၢ အဝဲလါ February ထီၣ်ဝဲဒၣ် 15 သီ, ဒီးဝဲဒၣ် 2022 အနံၣ်န့ၣ်နီၤ 15 သီန့ၣ် လၢသၢသီတီၢ်ပူၤန့ၣ် ခဲအံၤန့ၣ်နီၤ ပယီၤကဝီၤဃာ်အီၤန့ၣ်နီၤ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ဃု သုးခိၣ်တးဘီ နီၢ်ကစၢ်ဒၣ်ဝဲတီခိၣ်ရိၣ်မဲဝဲ ဒီးလဲၤကူၣ်ထုးထီၣ်က့ၤဝဲ လဲၤကဲက့ၤဝဲန့ၣ်လံနီၤ. အဃိသတးန့ၣ် တၢ်ဂ့ၢ်န့ၣ်ဟဲကဲထီၣ်သးဒ်န့ၣ်နီၤ. ဒီးတၢ်ကစီၣ်န့ၣ်ဟဲကဲထီၣ်သးဒ်အံၤနီၤ, စးထီၣ်သးဝဲလၢလါ February ထီၣ်ဝဲဒၣ် 15 သီန့ၣ် တုၤလၢ 18 သီတုၤခဲခဲကနံၣ်အံၤ အဆၢကတီၢ်ဒၣ်လဲာ်န့ၣ် တၢ်ဒုးန့ၣ် စဲးပြဲးစဲးပြဲးကဲထီၣ်ကဒါဝဲလီၤ. ဒီးပသ့ၣ်ညါဘၣ်ဝဲဒၣ်ဖဲလါ February 17 ဒီး 18 သီဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ဃုတကပၤထီၣ်မၤန့ၢ်က့ၤဒၣ်ဝဲဒၣ်ဖလူဖိလၢပယီၤထီၣ်ဟံးန့ၢ်ဝဲဒၣ် တစိၢ်တလီၢ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤထီၣ်မၤန့ၢ်က့ၤဝဲဒၣ်အဃိ စးထီၣ်ဝဲဒၣ်တၢ်ဒုးကဲထီၣ်ဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဂၤ ဖဲအဝဲရံးကိးဒၣ်အဆၢကတီၢ် အဝဲလီၤမၢ်ဝဲဒၣ်သၢသီတီၢ်ပူၤ ဘၣ်တၢ်သ့ၣ်ညါလၢဘၣ်တၢ်ကဝီၤန့ၢ်ဃာ်လၢဒုၣ်ဒါပယီၤမီၤစိရိၤသ့ၣ်တဖၣ်အဃိ ဒီးမ့ၢ်လၢကျိဖးဒိၣ်သ့ၣ်တဖၣ်လီၤပျံၤလီၤဖုး တၢ်ခးတံၢ်အီၤလၢကျိဖးဒိၣ်အဃိ သိဒူတဂၤအံၤ အဝဲအိၣ်တီၢ်ဝဲဒၣ်လၢသၢသီအတီၢ်ပူၤ ဖဲတၢ်ထီၣ်မၤန့ၢ်က့ၤဝဲဒၣ် ဖလူဖိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပာ်ဖှိၣ်ထီၣ်အသးဒီး လီၢ်ကဝီၤပှၤအိၣ်ထူလံၤ KNDO အသုးသ့ၣ်တဖၣ် ဒီးအဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ဃု သုးခိၣ်တးဘီတီခိၣ်ရိၣ်မဲဝဲအံၤ ထီၣ်မၤန့ၢ်က့ၤဝဲဒၣ်ဖလူဖိတၢ်ဒုးဝံၤအလီၢ်ခံနီၤ ဒုးဃုက့ၤဝဲဒၣ်ပှၤသုးဖိလၢလီၤမၢ်တဂၤအံၤ သနာ်က့သၢသီအတီၢ်ပူၤ ထံၣ်က့ၤဝဲဒၣ်ပှၤသုးဖိတဂၤအံၤ အိၣ်ပဒၢအသး အိၣ်ဝဲဒၣ်စ့ၢ်ကီးဒီးအနီၢ်ကစၢ်ကျိ ခီဖျိလၢအခီၣ်ဘၣ်ဒိဝဲဒၣ်အဃိသတးဒီး အကစၢ်ဘၣ်အိၣ်ခူသူၣ်ဝဲဒၣ်နီၤ ပယီၤပာ်ဃာ်အီၤလၢသၢသီတီၢ်ပူၤန့ၣ် အဝဲတပာ်လီၤစုကဝဲၤဘၣ်, အဝဲတခီၣ်ဆူအသးဘၣ်, ဒ်လဲၣ်ဒ်လဲၣ်သနာ်က့ အဝဲတူၢ်သးတဂၤလီၤ. အဝဲပတဲတပဲတဲဒ်လဲၣ် အဝဲတဟ့ၣ်လီၤသးယဲဘၣ်, သံဂ့ၤမူဂ့ၤ ဒုၣ်ဒါမ့ၢ်ကဝီၤန့ၢ်အီၤနာ်က့သ့ၣ် အဝဲတတူၢ်သံအသးဘၣ် အဲၣ်ဒိးတဲဝဲဒ်န့ၣ်ခီပညီန့ၣ် ဒီးအဝဲခိးခးဝဲလီၤ. ခိးခးဝဲဒီးအကျိန့ၣ် အိၣ်ဒၣ်စုလိၤန့ၣ် အိၣ်ဒၣ် M60 ဒီး AR တခိၣ်လီၤ. ဒီးလၢသၢသီတီၢ်ပူၤ အကစၢ်ပလဲၤပလဲၤသး ဒုၣ်ဒါနာ်က့ကဝီၤနာ်က့မၤအီၤတဘူးဘၣ် မ့ၢ်လၢဒူဒူကဲခီဖျိလၢ တၢ်ဒုးအီၤဒီးလၢ တၢ်ချၢတပၤဒီးဖလူတၢ်ဒုးအီၤဒီးဒိၣ်နီၤ တၢ်ဒုးအီၤဒီးကဲထီၣ်သးသ့တနံၤသီသီတနၤစ့ၢ်ကီး ကဘီယူၤသ့ၣ်တဖၣ်ဒီးဟဲခးလီၤတၢ်စ့ၢ်ကီး သနာ်က့ တုၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ဃု ပှၤတီခိၣ်ရိၣ်မဲဒၣ်သုးခိၣ်တးဘီ ဒိးန့ၢ်ဘၣ်ဝဲတၢ်ပြၢဒီးဃုယၤပှၤတဂၤအံၤ ဃုဝဲဒၣ်သၢသီတီၢ်ပူၤန့ၣ်လီၤ. ဃုဃုဃုဝဲဒီးလူၤဃုစဲးကျိးလူၤဃုဝဲ ဒီးထံၣ်ဝဲဒၣ်ပှၤသုးဖိတဂၤအံၤ တသံဘၣ်နီၤ ဘၣ်ဒိဝဲဒၣ်ဖဲအခီၣ်တစ့တက့ဒီး တၢ်မ့ၢ်လီၤဘှံးနီၤ သၢသီတီၢ်ပူၤဒီးလီၤဘှံးအံၤ အဃိသတးဒီးတၢ်စူၤဒိၣ်နီၤမးန့ၣ် အဃိသတးဒီးအဝဲလဲၤထံၣ်က့ၤပှၤသုးဖိတဂၤအံၤ ခဲအံၤပူၤဖျဲးထီၣ်က့ၤဝဲဒၣ်ဂ့ၤဂ့ၤလံန့ၣ်လီၤ. ဒ်န့ၣ်အသိးစ့ၢ်ကီးသုးဖိ လၢအဂၤတဖၣ် ပလီၤဆီဒၣ်တၢ်လၢပတဲဒိ ပှၤလၢဟဲမၤဃုာ်မၤဂီၢ်တၢ်ဒ်သိးလၢပှၤလၢ အသးဆါဝဲပယီၤကလုာ်ဒိၣ်စိသနူတဖုအံၤ သ့ၣ်တဖၣ်န့ၣ် အဝဲသ့ၣ်ဟဲပာ်ဃုာ်ပာ်ဂီၢ်ဖဲန့ၣ် ဒီးအဝဲသ့ၣ်ပာ်ဖှိၣ်ထီၣ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ဃု သုးခိၣ်တးဘီ ပှၤကတိၤစံးဘျုးစံးဖှိၣ်ဝဲသုးခိၣ်တးဘီနီၤ တဲဝဲသုးခိၣ်တးဘီန့ၣ် တမ့ၢ်ထဲလၢ တၢ်ဒုးတၢ်ယၤအဖီခိၣ်တခါတကးဘၣ် ထဲဒၣ်လၢအပှၤလီၤမၢ်တၢ်လဲၤတဂၤ မ့ၢ်ဂ့ၤ သံဂ့ၤမူဂ့ၤတသ့ဖဲသ့ တၢ်လၢအိၣ်ဒီးအီၤန့ၣ် ကစၢ်ဂုာ်ကျဲးစၢး ကဃုကယၤဖိလံ ဒီးဃုက့ၤဝဲဒၣ် တုၤအဘၣ်က့ၤတစုန့ၣ်နီၤ ကဲထီၣ်ဝဲဒၣ်တၢ်သူၣ်မံသးမံဖးဒိၣ် ဒီးမ့ၢ်သုးခိၣ်တဂၤလၢတဲဝဲဒၣ်လီၤယီၢ်ပာ်ကဲစ့ၢ်ကီး သုးခိၣ်တးဘီန့ၣ်နီၤ ဒ်န့ၣ်အသိးစ့ၢ်ကီးန့ၣ်လီၤ. တၢ်ကစီၣ်ကွဲးလီၤဝဲဒ်န့ၣ် ဒီးအဝဲကမ့ၢ်စ့ၢ်ကီးလၢယဆိကမိၣ်သုးခိၣ်တးဘီန့ၣ် ယကွၢ်လၢတၢ်ဒုးပူၤပထံၣ်ဘၣ်တၢ်ဂီၤမူ ဒီးကွၢ်ထွဲအပှၤသ့ၣ်တဖၣ်ဂ့ၤဂ့ၤလီၤ ဒီးရီဝဲမူနီၢ်နီၢ်လီၤ. အဃိသတးဒီးပလိၣ်ဘၣ်ဝဲဒၣ် ပှၤဒူပှၤဃိၤလၢအတီဒီးပှၤကလုာ် ဒူလၢမူဒါဖီခိၣ် တဲာ်တဲာ်ဖျုးဖျုး ဒီးသူၣ်စးသးဆးလၢအပျဲၢ်ဘီၣ်ဖီခိၣ်ဒ်သုးခိၣ်တးဘီစ့ၢ်ကီး အိၣ် ဒီးပတဲဒိဆၢထၢၣ်ဃုာ်ဝဲဒၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအဂၤသ့ၣ်တဖၣ်လၢအဲၣ်ဘၣ်ပှၤကလုာ် ဆဲးလၢတၢ်မ့ၢ်တၢ်တီသ့ၣ်တဖၣ်နီၤ န့ၣ်မ့ၢ်တၢ်လၢအဂ့ၤကတၢၢ်လီၤ. အဃိန့ၣ် ဒ်န့ၣ်အသိးစ့ၢ်ကီး ပထံၣ်ဘၣ်ဝဲဒၣ်လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ဃုသုးခိၣ်တးဘီ အတၢ်ပာ်သူၣ်ပာ်သးအံၤနီၤ ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ကွၢ်လိကွၢ်ဒိၣ်စ့ၢ်ကီး ပှၤလၢဟဲမၤသကိးတၢ်ဒီးအီၤဒ်အမ့ၢ်ဝဲဒၣ် PDF ပှၤသ့ၣ်တဖၣ် ယူးယီၣ်ပာ်ကဲအီၤဒိၣ်မးန့ၣ်လီၤ. ကဲထီၣ်တၢ်ကွၢ်လိ ကဲဒိၣ်ပတဲဝဲဒၣ် အဝဲဒၣ် သိဒူဖိမ့ၢ်ဂ့ၤ ဒ်သိးပှၤဂုၤအဂၤခိၣ်နၢ်သ့ၣ်တဖၣ်ကြၢးကွၢ်လိ ဒီးအဝဲမ့ၢ်သုးခိၣ်တဂၤလၢသးစးစ့ၢ်ကီးန့ၣ်လီၤ. သၢသီတီၢ်ပူၤ လူၤဃုက့ၤအပျဲၢ်တဂၤအံၤနီၤ ဃုက့ၤဝဲဒၣ်ဘၣ်လံနီၤ ကဲကဲဒီးအဝဲ ပှၤကဲထီၣ်က့ၤအီၤန့ၢ်လံနီၤ ပှၤထုးထီၣ်က့ၤအီၤန့ၢ်လံအဃိဒီး ပူၤဖျဲးထီၣ်ဘၣ်ဝဲဂ့ၤဂ့ၤန့ၣ်လီၤ. အဃိသတးန့ၣ် တၢ်ကစီၣ်လၢအဂုၤအဂၤတအိၣ်ဘၣ် ဒီပုၢ်ဒီဝဲၢ် အိၣ်ဒၣ်လၢတၢ်ကစီၣ်အဂၤသ့ၣ်တဖၣ်န့ၣ် အိၣ်ဒၣ် အဝဲပကတဲဒ်လဲၣ် အိၣ်ဒၣ်စဲးပြဲးစဲးပြဲးလီၤ လၢအဒိၣ်ဒိၣ်မုၢ်မုၢ်လၢကလီၤတိၢ်လီၤဆီဒုးတအိၣ်ဘၣ် အဃိသတးန့ၣ် တနံၤညါအံၤန့ၣ် ကပာ်လီၤန့ၢ်သုထဲအံၤလီၤ. အဃိသတးန့ၣ် မ့ၢ်လီၤတိၢ်လီၤဆီ မ့ၢ်အိၣ်မးဒီး အဝဲမ့ၢ်တၢ်ဆၢကတီၢ် မ့ၢ်အိၣ်ဒီးယၤအါမးဒီး ယကဟူးဂဲၤအါန့ၢ်သုဘၣ်ဃးလၢတၢ်ဂီၤမူသနၢၣ်မ့ၢ်ဂ့ၤ, drama တၢ်လီၤနံၤမ့ၢ်ဂ့ၤ, သနာ်က့တၢ်ကစီၣ်လၢကြၢးပာ်ဖျါန့ၣ် ဒီပုၢ်ဒီဝဲၢ်ကြၢးနၢ်ဟူသ့ၣ်တဖၣ်အဂီၢ်မ့ၢ်ဂ့ၤ, န့ၣ်ယက ပာ်ဖျါန့ၢ်သုန့ၣ်လီၤ. Okay, အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတစူၢ်လၢ်လၢ်, လၢသုတၢ်အိၣ်မူအပူၤန့ၣ် ကလဲၤတၢ်ဒီးသုကဖံးကမၤတၢ်သုထီဘိ, သ့ၣ်နီၣ်သုပှၤကလုာ် ဒ်ပမ့ၢ်ကညီတကလုာ်အသိး ပသးပ့ၤနီၣ်သးပမ့ၢ်ကညီတဂ့ၤနီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.